အဝဲအံၤ vocational medical missionary ကၠိဝဲ ဘၣ်ဃးတၢ်စံးသ့ခီဘၣ် ဆိုင်ကယ် ကါ ထိစဲး ဘၣ်ကၠီညါန့ၣ်သ့ကဲးဝဲ ထီၣ်ကၠိလီၤ. အဝဲစးထီၣ်ဆိဝဲဒၣ်စဲးတ့ၢ်နီၣ် တၢ်မၤလိ စဲးတ့ၢ်နီၣ်မ့ၢ်ဝံၤန့ၣ် အဝဲဒၣ် steel ကမၤလီၤဝဲ, steel တၢ်မၤလိမ့ၢ်ဝံၤ ကလဲၤဝဲဒၣ်လၢချံစဲးသ့ၣ်စဲး လၢ Honda သ့ၣ်တဖၣ်, မ့ၢ်ဝံၤကလဲၤလၢ ဆိုင်ကယ်, အဝဲ ဆိုင်ကယ် တၢ်မၤလိ, မ့ၢ်ဝံၤကလဲၤလၢကါဖးဒိၣ်ဖိအံၤ, အဝဲ Tiger ဖိအံၤ.